ဒီပုၢ်ဒီဝဲၢ်နီၤ, အဝဲ မိၢ်ပၢ်သရၣ်သမါပုၢ်ဝဲၢ်ကၠီနီၤ, ကိးဒံကိးဂၤဒဲးနီၤ, မိၢ်ပၢ်သရၣ်သမါပုၢ်ဝဲၢ်ကၠီနီၤသ့ၣ်တဖၣ်ဒိးစံးဘျုးသးခဲလၢာ်မ့ၢ်နီၤ. တဂီၤညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်, ဒီးမ့ၢ်ဝဲတၢ်ကစီၣ်တခါလၢ အဲၣ်ဒိးဟဲဒုးသ့ၣ်ညါဆိနီၤ ပကညီဖိလၢဟီၣ်ကဝီၤတၢ်အိၣ်သးခဲခဲအံၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုန့ၣ်နီၤ, ဒ်အဝဲဒၣ်တၢ်ဂ့ၢ်ဒုတၢ်ကစီၣ်ဒုဟးထီၣ်တနီၤနီၤ, ယထံၣ်ဝဲဒၣ်လၢ အဝဲမတၤလဲၣ် သ့ၣ်ဝံၤဒ်န့ၣ် ကွဲးလီၤဝဲတဆံးတက့ၢ်ဒ်န့ၣ်, ဘၣ်ဆၣ်သနာ်က့ ကွဲးလီၤဝဲတၢ်ဂ့ၢ်န့ၣ်ဖုးလီၤမ့ၢ်နီၤ. ကွဲးလီၤဝဲတၢ်ဂ့ၢ်န့ၣ်အဖုၣ်အဃိဒီး တၢ်ဂ့ၢ်တခါအံၤအဖီခိၣ်န့ၣ်နီၤ, ယသံကွၢ်စ့ၢ်ကီးနီၤ, ဘၣ်ဃးလၢသမုၣ်သကိးမ့ၢ်ဂ့ၤ ပှၤဘၣ်မူဘၣ်ဒါ လၢအအိၣ်လၢကီၢ်ဆၢနီၤ, ခီပညီလၢ ကညီဖီၣ်စုကဝဲၤကရူၢ်အကျါမ့ၢ်နီၤ, လၢ DKBA တကပၤမ့ၢ်ဂ့ၤဒီး ပသမုၣ်သကိးအိၣ်စ့ၢ်ကီးလီၤ. ဒီးဒ်န့ၣ်မ့ၢ်နီၤ, လၢအဝဲဒီးအဝဲတဲပၠးဝဲတၢ်ဂ့ၢ် ဒီးယပာ်ဖှိၣ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တခါအံၤ, ဒီးတၢ်အိၣ်သးသ့ၣ်တဖၣ်ခဲလၢာ်မ့ၢ်နီၤ. ဒီးအဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အဲၣ်ဒိးဒုးဟ့ၣ်ဝဲဒၣ်ခိၣ်တီဒ်န့ၣ်, ခိၣ်တီဒ်တၢ်ဂ့ၢ်တဘျးသးတဘျုးခါညါမ့ၢ်နီၤ. သနာ်က့တၢ်ဂ့ၢ်ဝဲန့ၣ် ဂ့ၤဝဲဒၣ်လၢပကညီဖိသ့ၣ်တဖၣ်လၢထံဆၢကီၢ်ဆၢကြၢးသ့ၣ်ညါဆိဝဲမ့ၢ်နီၤ, ယဆိကမိၣ်ဒုးကနၢ်ပၢၢ်ကသ့ၣ်ညါဆိလံ. ဒီးတၢ်ဂ့ၢ်အီၤဒ်န့ၣ် ဟ့ၣ်ဝဲခိၣ်တီတနံၤညါအံၤလၢ သုးမီၤစိရိၤန့ၣ် ရဲၣ်ကျဲၤဝဲလၢကထီၣ်ဟံးန့ၢ်က့ၤဝဲဖလူ ဟီၣ်ကဝီၤမ့ၢ်ဝံၤဒီး ကရှဲပျီကွံာ်ဝဲဒၣ်ကီၢ်ဆၢကညီဖီၣ်စုကဝဲၤကရူၢ်တဖၣ်ခဲလၢာ်န့ၣ်လီၤ. အဝဲန့ၣ်နၢ်ပၢၢ်အီၤရှဲလီၤမ့ၢ်နီၤ. သုးမီၤစိရိၤအံၤ ရဲၣ်ကျဲၤဝဲလၢကထီၣ်ဟံးန့ၢ်က့ၤဝဲဖလူမ့ၢ်ဝံၤဒီး မ့ၢ်န့ၢ်န့ၣ် ကရှဲပျီကွံာ်ဝဲကီၢ်ဆၢကညီဖီၣ်စုကဝဲၤသ့ၣ်တဖၣ်ခဲလၢာ်န့ၣ်လီၤ. တဲဝဲဒ်န့ၣ် တၢ်ဂ့ၢ်တၢ်ကျိၤန့ၣ်နီၤ လဲၤသးဒ်လဲၣ်နီၤ. သုးမီၤစိရိၤအံၤ ရဲၣ်ကျဲၤဝဲတၢ်ဃုထၢနီၤ, အဝဲတၢ်ကစီၣ် sorry တၢ်ကစီၣ်တၢတပတီၢ်, ဒီးတၢ်ကစီၣ်ခံခါတခါဒ်န့ၣ် ပကလဲၤဘၣ်ဃးဝဲဒၣ်လၢ သုးက့တၢတပၤစ့ၢ်ကီး သုးမီၤစိရိၤဟဲတၢလီၤမ့ၣ်ပိၢ်ကဒီးနီၤ, တၢ်ကဲထီၣ်သးတၢ်ဂ့ၢ်တဆံးတက့ၢ်အိၣ်ဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒ်ပတဲပာ်ခိၣ်တီအသိးမ့ၢ်နီၤ, တၢ်ရဲၣ်တၢ်ကျဲၤဝဲလၢတၢ်ဃုထၢဝံၤ တချုးပဒိၣ်ထီၣ်သီကထီၣ်ဟံးန့ၢ်က့ၤအလီၢ်ဆ့ၣ်နီၤဒံးဘၣ်န့ၣ်, သုးမီၤစိရိၤအံၤ ရဲၣ်ကျဲၤဝဲလၢဖလူသုးကလၢၤ တုၤ ဖလူနီၤ ကိးဒၣ်ဖလူသုးကလၢၤ တုၤတၢ်ဆၢကတီၢ်ဖဲနီၤ တုၤချုး ကထီၣ်န့ၢ်က့ၤဝဲဖလူသုးကလၢၤတုၤအန့ၣ်, ကထီၣ်ဟံးန့ၢ်က့ၤဝဲဖလူသုးကလၢၤတုၤအန့ၣ်, တၢ်ဆၢကတီၢ်ဖဲသုးမီၤစိရိၤမၤတၢ်ဃုထၢဝံၤ ဆၢကတီၢ်ဖဲတၢ်ရဲၣ်တၢ်ကျဲၤဝဲလၢပဒိၣ်လၢကထီၣ်ကဒီးအသီတဖု တချုးဟံးန့ၢ်လီၢ်ဆ့ၣ်နီၤအဆၢကတီၢ်အခါန့ၣ်လီၤ. ဘၣ်ယၤအဝဲသ့ၣ်မၤဝဲတၢ်ဃုထၢန့ၣ် ကဝံၤဝဲဒၣ်ဖဲလါ အဝဲဒၣ်လါ March မ့ၢ်နီၤ သိလါဘၣ် 2024 မ့ၢ်ဝံၤဒီးတၢ်ဃုထၢဝဲ အဝဲသ့ၣ်အပှၤလၢပၢၤလီၢ်ဆ့ၣ်နီၤ ကထီၣ်ဒၣ်အသီန့ၣ်ဟီဒုန့ၣ် ကဘၣ်ဝဲဒၣ်လါ April ဖဲန့ၣ်မ့ၢ်နီၤ, ကရှဲဝဲတုၤလၢန့ၣ်န့ၣ်လီၤ တဲဝဲဒၣ်. ဘၣ်ဃးဒီးကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ဒ်တၢ်သ့ၣ်ညါဝဲအသိးနီၤ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ် တီနီၢ်မုၢ်ထီၣ်ဟီၣ်ကဝီၤ ရၤမတံဝ့ၢ်ကလံၤထံး လၢအမ့ၢ်ဝဲဒၣ်နီၤ ကီၢ်ခံဘ့ၣ်အဆၢ မုၢ်ကျိၤဝဲၤကွာ် ဝ့ၢ် မုၢ်ကျိၤဝဲၤကွာ်အဝ့ၢ်အံၤဒီး ဟီၣ်ကဝီၤကီၢ်ဆၢမုၢ်ကျိၤဝဲၤကွာ် တၢ်လီၢ်အဂၤပနံာ် တၢ်နုာ်လီၤဟးထီၣ်အကျဲတၢ်လီၢ်တဖၣ် ဒ်သိးဒီး ကထီၣ်ဟံးန့ၢ်က့ၤ ပၢၤဃာ်က့ၤကန့ၢ်က့ၤခဲလၢာ်အဂီၢ်, ဒီးတၢ်ကဘၣ်ရှဲပျီကွံာ်ဝဲ ကညီဖီၣ်စုကဝဲၤလၢအထီဒါသုးမီၤစိရိၤတဖၣ် ကန့ၢ်ကပျီကရှဲကွံာ်ဝဲအဂီၢ်, သုးမီၤစိရိၤအံၤ စးထီၣ်ဆှၢအါထီၣ်ဝဲအသုးဂံၢ်ဘါဒီး ဟဲထီၣ်အါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ် မၠၣ်ဝတံၤဝ့ၢ် ကလံၤထံးတကပၤ ဟီၣ်ကဝီၤလၢအစီၤစုၤယံၤဝဲဒီး မၠၣ်ဝတံၤဝ့ၢ်အိၣ်ဒၣ်ထဲမံၤလး 10 လၢအမ့ၢ်ဝဲဖလူ ဟီၣ်ကဝီၤတဖၣ်အံၤန့ၣ် သုးမီၤစိရိၤကစးထီၣ်တ့ၢ်ဝဲ sorry သုးမီၤစိရိၤစးထီၣ်တ့ၢ်ဝဲတၢ်ထီၣ်ဒုး တၢ်ထီၣ်ရှဲပျီကွံာ်ဝဲဟီၣ်ကဝီၤအဖၢမုၢ်လံန့ၣ်လီၤ. တၢ်ဒုးယံၤတ့ၢ်ထီၣ်ဘၣ်ကဒါ 4 လါ 3 လါဃၣ်ဃၣ်လံ. သုးမီၤစိရိၤတကပၤသူဝဲဒၣ်ကလံၤသုး တၢ်တ့ၢ်လီၤမ့ၣ်ပိၢ် တၢ်ခးလီၤကျိဖးဒိၣ် ဒီးဟီၣ်ကဝီၤဟီၣ်ခိၣ်မဲာ်ဖံးခိၣ်သုးကျိၤသ့ၣ်တဖၣ်ဟဲထီၣ်ဝဲအါအါဂီၢ်ဂီၢ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤတကပၤ သ့ၣ်ညါနၢ်ပၢၢ်ဝဲလၢ ကီၢ်သူလ့ၤပူၤ ကညီဖီၣ်စုကဝဲၤလၢအဒုးထီဒါအီၤ တဲာ်တဲာ်ဖျုးဖျုးန့ၣ် မ့ၢ်ဒၣ်ထဲ KNU စုတီၤဖီလာ် KNLA, KNDO ဒီး PDF လီၤ. တဖၣ်ဒီး မ့မ့ၢ်ကညီဖီၣ်စုကဝဲၤကရၢအဂၤတဖၣ်န့ၣ် တၢ်ဟူးတၢ်ဂဲၤလၢဒုးယၤတၢ်အိၣ်သးန့ၣ် အမဲာ်တကွီၤတဖျါဘၣ်အမဲာ်ညါ မုၢ်လၢ်ဝဲမုၢ်ကျိၤဝဲၤကွာ်အကျဲလၢတၢ်ကမၤအီၣ်မုၢ်ကျိၤဝဲၤကွာ်အဃိ, ဆၢကတီၢ်ခဲအံၤ မၠၣ်ဝတံၤဝ့ၢ်ကလံၤထံးတကပၤ သုးမီၤစိရိၤတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ခီၣ်ဆၢဒုးဆၢ အဝဲသ့ၣ်လၢကညီဖီၣ်စုကဝဲၤအဒူၣ်ခဲလၢာ်ကျါလၢအမ့ၢ်ဝဲဒၣ် ကိးဒၣ်ဝၤယ့ၣ်မ့ၢ်နီၤ တၢ်ပၢၢ်ဆၢလၢအယံၤကတၢၢ်လၢအမ့ၢ်ဝဲ KNLA, KNDO ဒီးသိၣ်မှံၤ PDF သုးပာ်ဖှိၣ်တဖၣ်န့ၣ်လီၤ. ဘၣ်ဃးဒီးကညီပှၤဖီၣ်စုကဝဲၤကရၢလၢအပာ်ဖှိၣ်မၤသကိးတၢ်ဒီးသုးမီၤစိရိၤတဖၣ် န့ၣ် ခၢၣ်စးတပၤစံးဝဲမ့ၢ်နီၤ, တၢ်ခါအံၤဒီး ဒီပုၢ်ဒီဝဲၢ်လၢ DKBA တဂၤ အဝဲတဲဝဲဒၣ်မ့ၢ်နီၤ, ဒီးစံးဝဲ တဲဝဲဒၣ်ဒ်အံၤမ့ၢ်နီၤ, သုးမီၤစိရိၤအံၤရဲၣ်ကျဲၤဝဲဒ်အံၤလီၤ. ရဲၣ်ကျဲၤဝဲဒ်အံၤအသိးနီၤ, တၢ်ရ့ဒိၣ်ကတၢၢ်န့ၣ် လၢအဝဲသ့ၣ်ကထီၣ်ဟံးန့ၢ်ကွံာ်ဝဲန့ၣ် တီၢ်လီၤဝဲဒၣ်န့ၣ် မ့ၢ်ဝဲဒၣ် ကီၢ်စၢဖလူသုးကလၢၤန့ၣ်လီၤ. တဲဝဲဒၣ် ထီၣ်ဟံးန့ၢ်က့ၤဝဲဖလူသုးကလၢၤမ့ၢ်ဝံၤန့ၣ် ကဆီလီၤဝဲဒၣ်ကျိဖးဒိၣ်ဒီး tank နီၤ, ခီပညီ သံၣ်စ့ၣ်ကါသ့ၣ်တဖၣ်ဒီး ကပာ်လီၤဝဲခးစ့ၣ်သုးဂံၢ်ဘါ 500 န့ၣ်လီၤ. ဝံၤ ကစးထီၣ်ကဒါဝဲဒၣ် ဒုးယၤရဲၣ်ကျဲၤဒီးကပၢၤဝဲ ခီပညီန့ၣ် ကပၢၤဝဲ အဝဲကပၢၤဃာ်ဝဲဟီၣ်ကဝီၤတဖၣ်ကန့ၢ်အဂီၢ်န့ၣ် ကဆီလီၤဝဲခးစ့ၣ်ဒုးယၤ ပှၤလၢကခိးဝဲခးစ့ၣ်လၢစခါပူၤန့ၣ် ဆီလီၤဝဲန့ၣ် ပှၤ 500 မ့ၢ်ဝံၤန့ၣ် ကနီၤလီၤဖးကဒီးဝဲသုးကျိၤဖိသ့ၣ်တဖၣ် လၢကဘၣ်ဃုဂဲၤလိာ်စါနီၤ, ခီပညီလၢဟီၣ်ကဝီၤတၢ်လီၢ်ဖဲ ဂီၤလ့ၤဖလူတၢ်လီၢ်သ့ၣ်တဖၣ်ခဲလၢာ်လၢကရှဲပျီတၢ်အဂီၢ်န့ၣ် သုးနီၣ်ဂံၢ်န့ၣ် ပာ်လီၤကဒီးဝဲလၢသုးလၢကဃုဂဲၤန့ၣ် 1500 လၢကစးထီၣ်ကကဝီၤပံးဝဲဒၣ် KNLA KNDO PDF အပှၤဃုဂဲၤဒုးယၤ အကျိၤအကျဲန့ၣ်လီၤ. သုးမီၤစိရိၤအံၤတီၢ်ဝဲလၢဖလူမ့ၢ်န့ၢ်ဒီး ကဆီလီၤဝဲခးစ့ၣ်, ခးစ့ၣ်မ့ၢ်ဝံၤ ကစးထီၣ်ဝဲတၢ်ကဝီၤတံၢ် ခီပညီန့ၣ် ပိတ်ဆို့, ပိတ်ဆို့ တိုက်ခိုက်ရေး ပိတ်ဆို့ တၢ်ပံးကဝီၤတံၢ်ပံးကျဲ ဒီးအဒုၣ်အဒါလၢကဃုဂဲၤ ကအိးထီၣ်ဒုးယၤတဖၣ် သုတန့ၢ်တဂ့ၤအဂီၢ်န့ၣ် ကစးထီၣ်က့ၤဝဲဒၣ်လီၤ. ဂီၤလ့ၤဟီၣ်ကဝီၤတကပၤန့ၣ် တမ့ၢ်လၢတၢ်ဒုးအက့ၢ်အဂီၤ ကကဲထီၣ်သးဟူးထီၣ်ကန့ၢ်လၢၤဘၣ်ဒီး ခီဖျိဟီၣ်ကဝီၤဖဲန့ၣ် ကညီဖီၣ်စုကဝဲၤ အကရူၢ်ကရၢအဂၤသ့ၣ်တဖၣ်တမ့ၢ်လၢ အကဒုးဆၢအီၤဒိၣ်ဒိၣ်မုၢ်မုၢ် တအိၣ်ဘၣ်ဒီး သ့ၣ်ညါဝဲလၢ KNLA KNDO PDF အဃိ သုးမီၤစိရိၤအံၤသ့ၣ်ညါပာ်ဝဲဒၣ်န့ၣ်လီၤ. မီၤစိရိၤအတၢ်တိာ်ပာ်ဒီးဃုဂဲၤဝဲဒုးယၤဆၢကတီၢ်ခဲအံၤ ကထီၣ်ဟံးန့ၢ်က့ၤဝဲဖလူကၠံဒီး ဖလူကၠံဒီးမ့လပၣ်သဝီအဘၢၣ်စၢၤ အဝဲဖလူသုးကလၢၤဖးဒိၣ်လီၢ်လံ ဒီးဖလူကၠံဒီးဖလူလ့အဘၢၣ်စၢၤ ဖယါကိသုးကလၢၤတဖၣ်အဂီၢ် အဃိဆၢကတီၢ်ခဲအံၤ မီၤစိရိၤသုးကျိၤတဖၣ်ဟဲထီၣ်ဝဲသုးကျိၤဖးဒိၣ်န့ၣ် အိၣ်ဝဲဒၣ်လွံၢ်ဘိကဒီး ဒီးသုးဂံၢ်ဘါကအိၣ်ဝဲဒၣ် 1000 တုၤ 1500 ဂၤန့ၣ်လီၤ. သုးမီၤစိရိၤသုးကျိၤသ့ၣ်တဖၣ်အံၤ ခီဖျိ တဖၣ်အံၤ ခီဖျိ ဟဲထီၣ်ခီဖျိဝဲဒၣ်နီၤ သုးကျိၤသ့ၣ်တဖၣ်ဟဲထီၣ်ခီဖျိဝဲဒၣ် ကညီဖီၣ်စုကဝဲၤကရၢအဂၤသ့ၣ်တဖၣ်အကျါသနာ်က့ တၢ်မၤတံာ်တာ် တၢ်ဒုးတြီဆၢအဝဲသ့ၣ်တအိၣ်ဘၣ်အမဲာ်ညါ သုး ကညီဖီၣ်စုကဝဲၤကရၢတနီၤ မၤသကိးက့ၤတၢ်ဒီးသုးမီၤစိရိၤ ဟ့ၣ်စုနဲၣ်ကျဲဒီး ဆှၢခူသူၣ်သုးမီၤစိရိၤတခီအိၣ်ဝဲန့ၣ်လီၤ. ဆၢကတီၢ်ခဲအံၤ လ့က့ၢ်ကီး ကပၤလၢအမ့ၢ်ဝဲ လ့က့ၢ်ကီး အကပၤလၢအမ့ၢ်ဝဲ ယၣ်သ့ၣ်ကူၣ် အ့ကၠ့မၠဲ တကပၤန့ၣ် သုးကျိၤဖးဒိၣ်ဟဲထီၣ်ခံဘိ, KK Park မ့လပၣ် စိၤဆံမၠးဟီၣ်ကဝီၤလ့တကပၤန့ၣ် သုးကျိၤဖးဒိၣ်ဟဲထီၣ်ခံဘိဝံၤ မီၤစိရိၤသုးကျိၤလွံၢ်ဘိအံၤ နီၤဖးလီၤကဒီးဝဲသုးကျိၤဖိသ့ၣ်တဖၣ် လၢသုးကျိၤဖးဒိၣ်တဘိန့ၣ် သုးကျိၤခံဘိ ခဲလၢာ်သုးကျိၤဃိးဘိ ဟဲထီၣ်ကဝီၤတံၢ် ထီၣ်ခးဝဲ KNLA KNDO PDF သုးပာ်ဖှိၣ်တကပၤလၢအဃုဂဲၤဝဲဒၣ်ဖဲဂီၤလ့ၤဟီၣ်ကဝီၤဒီးဖလူဟီၣ်ကဝီၤသ့ၣ်တဖၣ်န့ၣ်လီၤ. ဟီၣ်ခိၣ်မဲာ်ဖံးခိၣ်တခီကျိဖးဒိၣ်သုးဂံၢ်ဘါ ဟဲထီၣ်ဝဲလၢတၢ်ဖးဖီတခီ drone ဒီးကဘီယူၤသ့ၣ်တဖၣ်န့ၣ် မီၤစိရိၤသူဝဲဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ် KNLA KNDO PDF သုးပာ်ဖှိၣ်ဟီၣ်ကဝီၤတၢ်မဲာ်ညါတဂၤစံးဝဲ သုးမီၤစိရိၤသုးကျိၤအံၤ သုးဖၣ်အံၤဟဲထီၣ်ဝဲဒၣ်နီၤ စဲးတၢးဒုးကအိၣ်ဝဲဒၣ်ယဲၢ်သီလံ တၢ်ဒုးဖးဒိၣ်ကဲထီၣ်ကဒါဝံၤ ဒီးဖဲလါ January 31 သီ 2026 န့ၣ် အဝဲသ့ၣ်က့ၤဂုၤကဒါက့ၤအခံဝံၤ တဟဲထီၣ်ကဒါဘၣ် ခးဃီၤဝဲကျိဖးဒိၣ်ဝံၤ ကဘီယူၤဟဲတ့ၢ်လီၤတ့ၢ်မ့ၣ်ပိၢ်န့ၣ်အိၣ်ခံသီလံ ဒီးဟးတၢၤလီၤမ့ၣ်ပိၢ်ဝးဝးလီၤ. ဘၣ်ဆၣ်နီၤ ဘၣ်ခိးကွၢ်ကဒါက့ၤ အဝဲသ့ၣ်က့ၤရဲၣ်ကျဲၤကဒီး ပာ်ဖှိၣ်က့ၤသုးဂံၢ်ဘါမ့ၢ်ဝံၤဒီး ကဟဲထီၣ်ကဒါန့ၣ် မ့ၢ်တၢ်လၢအလီၤတံၢ်လီၤ. မ့မ့ၢ်ကျိဖးဒိၣ်ဒုး နၤခးယၤခးလိာ်သးတုၤလၢခဲအံၤလီၤ. တကပၤတခီ DKBA ဖလူဟီၣ်ကဝီၤတပၤ ဖလူဟီၣ်ကဝီၤတဖၣ် ပှၤ DKBA ပှၤဘၣ်မူဘၣ်ဒါတဂၤစ့ၢ်ကီးစံးဝဲဒ်အံၤ သုးမီၤစိရိၤအံၤ ဟဲထီၣ်ကဒါက့ၤဝဲဖလူတၢ်လီၢ်တဖၣ်မ့ၢ်န့ၢ်သနာ်က့ လၢကဆီလီၤဝဲအသုးဂံၢ်ဘါဒုးတညီလၢအဂီၢ်ဘၣ်. ခီဖျိဖလူဟီၣ်ကဝီၤအံၤ DKBA တၢ်လီၢ်ဒီး KNLA KNDO သုးပာ်ဖှိၣ်တဖၣ်ဃုဂဲၤဝဲ သုးဂံၢ်ဘါဆူၣ်ဒိၣ်မးအဃိ တမ့ၢ်လၢ ဒ်အတၢ်မုၢ်လၢ်တၢ်မံမီၢ် အိၣ်ဝဲအသိးန့ၣ် တမ့ၢ်လၢကညီလၢအဂီၢ်ဘၣ် DKBA တဲဝဲဒ်န့ၣ်. တကပၤတခီ BGF လၢအကဲထီၣ် KNA တဖၣ် လၢအအိၣ်လၢမၠၣ်ဝတံၤအဝ့ၢ်ပူၤတဖၣ် ဆၢကတီၢ်ဖဲလါ January 25 သီ 2026 န့ၣ် သုးမီၤစိရိၤ နဲၣ်လီၤဒီးနီၣ်ဟးထီၣ်အဝဲသ့ၣ်စ့ၢ်ကီးဒီး သုးမီၤစိရိၤတကပၤ ဃ့စ့ၢ်ကီးဝဲ DKBA PC လၢမၠၣ်ဝတံၣ်ပူၤတဖၣ်မ့ၢ်ဂ့ၤ, ကယဲၢ်မ့ၢ် DKBA PC သုးဂံၢ်ဘါခဲလၢာ် သုးနီၣ်ဂံၢ်စရီ လၢတၢ်ကဆှၢထီၣ်ဝဲဒၣ်လၢလါ January 24 သီအစဲးခံကတၢၢ်, မီၤစိရိၤနဲၣ်လီၤတ့ၢ်ဝဲဒၣ်ဖဲလါ January 19 သီအနံၤ, 24 သီန့ၣ် တၢ်ကဘၣ်ဆှၢထီၣ်ဝဲအသုးနီၣ်ဂံၢ်စရီ 25 သီဒ်န့ၣ်, အဝဲ KNA ကဘၣ်ဟးထီၣ်ဒ်န့ၣ်, ဒီးမၠၣ်ဝတံၣ်ဝ့ၢ် ခလရ 275 သုးတၢ်န့ၣ် တၢ်မ့ၢ်လဲၤခးန့ၣ် မၠၣ်ဝတံၣ်ဝ့ၢ်စွ့ကိၣ်ကိၤတၢ်လီၢ် 18 တီၤန့ၣ် သုးမီၤစိရိၤကဟဲတၢၤလီၤဝဲဒီးကဘီယူၤမ့ၣ်ပိၢ်န့ၣ် သုးမီၤစိရိၤတဲပျံၤပာ်ဝဲဒၣ်ဒ်န့ၣ်အိၣ်ဝဲစ့ၢ်ကီးလီၤ. သုးမီၤစိရိၤတကပၤဟ့ၣ်လီၤတၢ်ကလုၢ်ဖဲ 19 သီ 2026 ဝံၤဘၣ်ဆၣ်သနာ်က့, တုၤမ့ၢ်လၢမုၢ်နံၤမုၢ်သီဘၣ်လါ January 24 သီ DKBA PC တကပၤ တဟ့ၣ်ထီၣ်ဝဲစရီလီၤတံၢ်လီၤဆဲးဘၣ်မဲာ်ညါ, 25 သီအနံၤစ့ၢ်ကီး KNA သုးတဖၣ် မၤအီၤလၢကပိာ်ကပၤနီၤ ဟးထီၣ်ဝံၤနုာ်လီၤနုာ်လီၤဝံၤဟးထီၣ်အိၣ်ဝဲအဃိ, ဆၢကတီၢ်ခဲအံၤ ဘၣ်ဃးဒီးမၠၣ်ဝတံၣ်ဝ့ၢ် သုးမီၤစိရိၤနီၤ တိာ်ပာ်ဝဲလၢ ကဟံးသကိးတၢ်ဘံၣ်တၢ်ဘၢ လၢမၢဝဲဒၣ် PC, DKBA ဒီး KNA ဒီး BGF တဖၣ် လၢကဟံးသကိးတၢ်ဘံၣ်တၢ်ဘၢအဖီခိၣ်, သုးမီၤစိရိၤအံၤ တၢ်သးလီၤပလိာ်တအိၣ်လၢၤဝဲလၢၤဘၣ်ဒီး ဆၢကတီၢ်ခဲအံၤ ကညီဖီၣ်စုကဝဲၤဖဲရၤမတံဝ့ၢ် တဖုဒီးတဖု လၢသုးမီၤစိရိၤအဘၢၣ်စၢၤ တၢ်ရ့လိာ်သးအဒူၣ်အဆၢအိၣ်ထီၣ်ဝဲကယီကယီလံန့ၣ်လီၤ. PC အပှၤဘၣ်မူဘၣ်ဒါ ဖဲမၠၣ်ဝတံၣ်ဝ့ၢ်တဂၤတဲဝဲဒ်အံၤ, စးထီၣ်ဖဲလါ January 31 သီ 2026 န့ၣ် မၠၣ်ဝတံၣ်ဝ့ၢ်သုးမီၤစိရိၤသုးပၢၤကီၢ် သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ ပြည်သူ့စစ် တဖၣ်မ့ၢ်ဂ့ၤ အတၢ်အိၣ်သးလီၤဆီထီၣ်ဖးဒိၣ်ညါ တဲဝဲဒၣ်မ့ၢ်နီၤ. အတၢ်အိၣ်သးလီၤဆီထီၣ်ဖးဒိၣ်ညါ တဘျီအံၤ ကွၢ်ပှၤရ့ဒီးပှၤ တဒ်သိးလၢအပူၤကွံာ်လၢၤဘၣ်. လီၤဂာ်ဒ်သိး ထီဒုၣ်ထီဒါ အတၢ်အက့ၢ်အဂီၤဖျါထီၣ်ဝဲဒ်န့ၣ် ဖျိဖျိဖျါဖျါန့ၣ်လီၤ. ကွၢ်ဝဲဒ်န့ၣ် က့ၢ် ရ့က့ၤဝဲဒၣ်ဒ် ကယဲၢ်မ့ၢ် ကွၢ်ဝဲဒၣ်ဒ်န့ၣ်ဒီး ရ့က့ၤဝဲဒ်န့ၣ် ကယဲၢ်မ့ၢ်ပှၤကညီဖီၣ်စုကဝဲၤကရၢဖဲမၠၣ်ဝတံၣ်ဝ့ၢ်ပူၤသ့ၣ်တဖၣ်န့ၣ် အဝဲရ့ဝဲဒ်န့ၣ်ခဲလၢာ်ကိးဖုဒဲးလီၤ တဲဝဲဒၣ်. ဘၣ်မနုၤလဲၣ်န့ၣ် သုးမီၤစိရိၤနဲၣ်လီၤတၢ်ကလုၢ်အခါ KNA တဖၣ်အံၤ တဟးထီၣ်ဘၣ် အိၣ်အိၣ်ဒၣ်ခဲလၢာ်လီၤ. ဘၣ်မနုၤလဲၣ် ဟးထီၣ် ဟးထီၣ်ဝံၤဟဲက့ၤနုာ်လီၤ. အတၢ်ဃဲၣ်လီၤန့ၢ်အီၤ ဖံဘၣ်ခိၣ်တၢ်ပနီၣ်ထံၣ်ထံၣ် က့ၤထီထီၣ်က့ၤထံၣ်ထံၣ် ထီထီၣ်က့ၤလၢသုးမီၤစိရိၤထံၣ်ထံၣ် ထီလၢကညီနီၣ်တယၢ် ထံၣ်ထံၣ် ထီထီၣ်လၢ BGF ထံၣ်ထံၣ် ထီထီၣ်လၢ KNA တၢ်ပနီၣ်ထံၣ်ထံၣ်အဃိ တဟးဝ့ၢ်ဝီၤ ဝ့ၢ်ဝီၤဝံၤက့ၤနုာ်လီၤ. ဒီးဒူၣ်ဒီထၢအိၣ်ဒံးဝဲဒ်လီၢ်လီၢ်အသိးအဃိ BGF တကပၤနာ်က့အိၣ်ဒၣ်တၢ် တကနၣ်ဃုာ်စ့ၢ်ကီးသုးမီၤစိရိၤအတၢ်ကလုၢ်ဘၣ် PC DKBA တကပၤ တကနၣ်စ့ၢ်ကီးသုးမီၤစိရိၤအတၢ်နဲၣ်လီၤ မျးကယၤပှဲၤပှဲၤဘၣ်အဃိ သုးမီၤစိရိၤအံၤ လီၤဂာ်လၢပှံၢ်ထီၣ်တၢ်ဖးဒိၣ်ညါ ဒီးဆၢကတီၢ်ခဲအံၤ DKBA, PC, KNA ဒီးသုးမီၤစိရိၤအဘၢၣ်စၢၤန့ၣ် လီၤဂာ်ဒ်သိးလၢတၢ်အဒူၣ်အဆၢဒိၣ်ထီၣ်ဝဲလံန့ၣ်လီၤ. တဲဝဲဒ်န့ၣ် DKBA ပှၤကတိၤတၢ်ပၢလၢအမ့ၢ်ဝဲသုးခိၣ်စီၤသရံထူတခီစံးဝဲဒ်အံၤ, သုးမီၤစိရိၤဒုးတလိၣ်ဘၣ်ပှၤဘၣ်န့ၣ် လီၤတံၢ်လံလီၤ. ဘၣ်ဆၣ်တၢ်ဖီၣ်စုကဝဲၤဒုး တၢ်ခွဲးတၢ်ယာ်အိၣ်ဒီး အဝဲသ့ၣ်တၢ်ခွဲးတၢ်ယာ်အိၣ်ဒီး ပဝဲနာ်က့ ပတၢ်ခွဲးတၢ်ယာ်အိၣ်စ့ၢ်ကီးလီၤ. အဝဲသ့ၣ်ထုးထီၣ်တၢ်ကလုၢ်ဘၣ်ဆၣ် KNA မၤအီၤလၢကပၤကပၤဒ်န့ၣ်လီၤ. မၤဝဲတဲာ်တဲာ်ဖျုးဖျုးဒီးမၤတဘူးစ့ၢ်ကီးဘၣ်. ခဲအံၤ KNA ဟဲက့ၤနုာ်လီၤကဒါ ဒီးဟးဝ့ၢ်ဝီၤလၢအဝဲသ့ၣ်မဲာ်ညါ မၤဝဲဒ်န့ၣ် နီၢ်ဘၣ်အဝဲသ့ၣ်မဲာ်နာ်က့ ပှံၢ်ထီၣ်တၢ်ဖးဒိၣ်န့ၣ် ပသ့ၣ်ညါလီၤ. သုးမီၤစိရိၤဃ့ဝဲပပှၤသုးဖိ သုးဂံၢ်ဘါစရီ, ဘၣ်ဆၣ်ပဟ့ၣ်အီၤဒုးအိၣ်လီၤ, ပဟ့ၣ်အီၤဖဲမၠၣ်ဝတံၣ်ဝ့ၢ်ပှၤအိၣ်ခိးဂ့ၤသ့ၣ်တဖၣ်အမံၤအသၣ်စရီပတီၢ်လီၤ. PC တခီဒုန့ၣ် ဘၣ်တဟ့ၣ်စ့ၢ်ကီးဘၣ်အဃိ သုးမီၤစိရိၤအံၤ တကနၣ်စ့ၢ်ကီးအဃိ ဒီးသုးမီၤစိရိၤအံၤ ပသ့ၣ်ညါလီၤ. သုးမီၤစိရိၤတကပၤ အတၢ်ပာ်သူၣ်ပာ်သးလီၤဆီထီၣ်တဘျီဃီလံန့ၣ်လီၤ. ပထံၣ်ထံထံလီၤ. အိၣ်ဒၣ်တခါလၢ ပထံၣ်ထံထံလီၤ အိၣ်ဒၣ်တခါလၢသုးမီၤစိရိၤ မ့ၢ်စဲးဆီၣ်သနံးဆူၣ်ထီၣ်ပှၤဒုး တၢ်ဆၢတဲာ်တကပၤဒီးတကပၤကမ့ၢ်က့ၤဒၣ်လၢကျိပျီခိၣ်ထီလီၤ. စီၤဟဲဒံၣ်ဟဲကီၢ်ကတီလၢပဟံၣ်ပူၤဒုး ပဟံၣ်ပူၤဒုး တယံာ်ဘၣ်ဒုး စီညၣ်ကသူကဘၣ်နၢမူထီၣ်ဒါခီ, သရံထူတဲဝဲဒ်န့ၣ်, ပှၤမ့မ့ၢ်လၢအူလီၤကွဲၤဒ်ကနၤလီၤ တုၤလဲၣ်တုၤလဲၣ်သ့ၣ်ညါ DKBA သုးခိၣ် သရံထူစံးဝဲလီၤ. တကပၤတခီပဝဲဒၣ်အံၤ ကညီ မ့ၢ်စ့ၢ်ကီးကညီဝဲဖီၣ်စုကဝဲၤတဒူၣ်လီၤ. တမ့ၢ်လၢပဖီၣ်စုကဝဲၤအံၤ ပကကလီၤထီၣ်သုးမီၤစိရိၤအဂီၢ်ဘၣ် တဲဝဲဒၣ်. ပလိၣ်ဘၣ်လၢတၢ်မုာ်တၢ်ခုၣ်အကျဲ မ့ၢ်တန့ၢ်လၢၤဘၣ်သပှၢ်ကတၢၢ်သၢပျၢၤဒုး တၢ်ဘၣ်ဂံာ်ဂုာ်ဒုး ကဘၣ်ကဲထီၣ်ဝဲလၢဒုးယၤပတီၢ်န့ၣ်အိၣ်လီၤတံၢ်လီၤ. တၢ်ဂ့ၢ်အံၤအဖီခိၣ်နီၤ ဘၣ်ဃးဒီးကညီကီၢ်စၢဖှိၣ်ဃုထံဒုးယၤ တၢ်အိၣ်သးဒီးထံရူၢ်ကီၢ်သဲးတၢ်ဘၣ်ထွဲကမျၢၢ်ဂ့ၢ်ဝီတဂၤစံးဝဲဒ်အံၤ, သုးမီၤစိရိၤတကပၤဒ်တီၤလီၤ တူၢ်လိာ်ဝဲအသိး ကထီၣ်ဟံးန့ၢ်က့ၤဝဲဖလူ အဖၢမုၢ်ဒုးဂဲၤလိာ်ဝဲလံ. ထီၣ်ဟံးန့ၢ်ဝဲတန့ၢ်ဒံးဘၣ်အမဲာ်ညါန့ၣ် ရၤမတံအဝ့ၢ်ပူၤတခီ တၢ်စးထီၣ်ဝဲတၢ်အိၣ်သးသ့ၣ်တဖၣ်နီၤ စးထီၣ်ဝဲအဝဲသ့ၣ်သုးဂံၢ်ဘါထဲတဖၣ်ဒီးဟဲတုၤလီၤအိၣ်ဝဲ, ဒီးကညီဖီၣ်စုကဝဲၤကရၢလၢအရ့ဒီးအီၤသ့ၣ်တဖၣ် စးထီၣ်ဖဲသုးမီၤစိရိၤ ဟဲဆှၢထီၣ်သုးဂံၢ်ဘါဖဲရၤမတံဝ့ၢ်ပူၤန့ၣ် လီၤဂာ်ဒ်သိး တၢ်ဒူၣ်တၢ်ဆၢ ဖျါထီၣ်တၢ်ဖ့ၣ်ဆၢအိၣ်ထီၣ်တဆံးတက့ၢ် က့ၢ်ဂီၤဖျါဒ်န့ၣ်န့ၣ်လီၤ. တကပၤတခီ သုးမီၤစိရိၤအသုးလၢအဟဲတုၤဖဲမၠၣ်ဝတံၤဂံၢ်ဘါကအိၣ် 600 ဒီး အဝဲ သံချပ်ကား tank မး ယဲၢ်ခိၣ် ကစဲးဆၢထီၣ်ဝဲဆူမ့ၣ်လဲၣ်ပၣ်တကပၤန့ၣ် ရဲၣ်ကျဲၤဝဲဒ်န့ၣ်န့ၣ်လီၤ. တကပၤတခီသုးမီၤစိရိၤအံၤ သ့ၣ်ညါဝဲတၢ်အိၣ်သးရှံရှံလီၤ. ဆၢကတီၢ်ခဲအံၤ တၢ်လၢကဘၣ်ဟံးစိရဲၣ်ကျဲၤစိဝဲန့ၣ် ဖလူဟီၣ်ကဝီၤ တၢ်ဒုးခီပညီ ရၤမတံဝ့ၢ်ကလံၤထံးတၢ်လီၢ်သ့ၣ်တဖၣ်န့ၣ် တကီၢ်ဆၢတၢ်လီၢ်ဟီၣ်ကဝီၤကတၢၢ်တၢၢ်န့ၣ် တချုး တၢ်ဒုးတချုးဝံၤဘၣ်န့ၣ် တမၤဘံဘူဝဲတၢ်အိၣ်သးဖဲမၠၣ်ဝတံၤအဝ့ၢ်ဒံးဘၣ်. ခီပညီကရှဲဝဲ ပယီၤန့ၣ်သ့ၣ်ညါရှဲရှဲလီၤ ကရှဲဆိဝဲဒၣ်လၢ မၠၣ်ဝတံၤကလံၤထံးတကပၤ တၢ်လီၢ်သ့ၣ်တဖၣ်ဖဲတၢ်ဒုးတၢ်ယၤလၢပာ်ဆၢကတီၢ်န့ၣ် လၢမၠၣ်ဝတံၤဝ့ၢ်န့ၣ် တၢ်အိၣ်သးန့ၣ် အဝဲတဘၣ်သးမၤဘံဘူသးဒံးဘၣ်ဒ်န့ၣ် မၤဘူသးဒံးဘၣ် တဲဝဲဒၣ် ခီဖျိအဝဲသ့ၣ် ဟံးစိ အဝဲသ့ၣ် ဟဲစိာ် ခၣ်စ့ၣ် ရိဖှိၣ်ဝဲအသုးနီၣ်ဂံၢ်ဖဲ ရၤမတံန့ၢ်ခိငါအဃိ ဖီၣ်ဂၢၢ်ဖီၣ်ကျၢၤပာ်စၢၤဝဲဝ့ၢ်တၢ်အိၣ်သးအံၤဒ်လီၤ. ဘၣ်ယိၣ်လၢလီၢ်ခံမဲာ်ညါ တၢ်မ့ၢ်ပြူထီၣ်ဝးဝးန့ၣ် အဝဲသ့ၣ်လၢတၢ်ကစူၤပူၤတၢ်ကီတၢ်ခဲကအိၣ် ဒီးဟီၣ်ကဝီၤတၢ်အိၣ်သးဝဲအံၤ ခီဖျိလၢအိၣ်စ့ၢ်ကီးလၢ ကညီဖီၣ်စုကဝဲၤတကွီၤပူၤအဃိန့ၣ်လီၤ. ဒီးဝံသးစူၤစိဝဲဒၣ် DKBA PC ဒီး KNA BGF ဖဲမၠၣ်ဝတံၤဝ့ၢ်ပူၤ တၢ်အိၣ်သးဖျါဒ်န့ၣ်န့ၣ်ဒၣ်လီၤ. တၢ်ရဲၣ်တၢ်ကျဲၤလၢမၠၣ်ဝတံၤဝ့ၢ်ကလံၤထံးမ့ၢ်ဝံၤဒုး သုးမီၤစိရိၤအံၤဒုး ဒ်အလုၢ်အလၢ်အိၣ်ဝဲဒၣ်အသိးလီၤ. တဲဝဲဒၣ်အလုၢ်အလၢ်အိၣ်ဝဲအသိး တမ့ၢ်လၢ ကအိၣ်လၢပှၤဖီလာ်ဘၣ်. ယုၢ်နုာ်လီၤလၢဘုဖီပူၤန့ၣ် ဒွဲၣ်ဘုဖီနာ်က့တဒွးဝဲဘၣ် ပှၤတဖုအံၤမ့ၢ်နီၤ. အဃိ ဘၣ်မနုၤလဲၣ်န့ၣ် မၠၣ်ဝတံၤဝ့ၢ်ပူၤန့ၣ် အဝဲဆှၢလီၤပာ်အသုးပှဲၤပှဲၤလံ. လၢရွှေကုက္ကိုဟီၣ်ကဝီၤပူၤ ရွှေကုက္ကိုမြို့သစ်နာ်က့ အသုးနီၣ်ဂံၢ်အိၣ်ဖဲန့ၣ် လၢ 200 ဘျဲၣ်ဃၣ်ဃၣ်လံလီၤ. တၢ်ခဲလၢာ်န့ၣ် ရဲၣ်ကျဲၤပာ်ဝဲလၢအပတီၢ်တၢ်ပတီၢ်ဝဲလီၤ. သုးမီၤစိရိၤအံၤ ပာ်မၤအသးလၢအဖီၣ်ဂၢၢ်ဝဲတၢ်မုာ်တၢ်ခုၣ်ဖဲမၠၣ်ဝတံၤအဝ့ၢ်လီၤဂာ်ဒ်သိးလၢအပျံၤဝဲကညီဖီၣ်စုကဝဲၤလိၤလိၤပာ်သးဒ်လီၤ. တၢ်နီၢ်နီၢ်တခီန့ၣ် ရဲၣ်ကျဲၤပာ်တၢ်ရှံရှံလီၤ. သုးမီၤစိရိၤအံၤ တၢ်မၤဝဲ တၢ်ဃုထၢမ့ၢ်ဝဲ တၢ်ဃုထၢမ့ၢ်ဝံၤ sorry တၢ်မၤဝဲတၢ်ဃုထၢမ့ၢ်ဝံၤန့ၣ် ကကိးဖှိၣ်ဝဲဒၣ်အပှၤ လၢနုာ်လီၤတၢ်ဃုထၢခၢၣ်စးခိၣ်နၢ်သ့ၣ်တဖၣ်ဝံၤဒီး ဖဲလါ March န့ၣ် ကစးထီၣ်ဝဲတၢ်ဆၢတဲာ်ဝံၤ ကစးထီၣ်ရ့ထီၣ်ဝဲ အကီၢ်ခိၣ်ပဒိၣ်အသီဖဲလါအ့ဖြ့ၣ်အပူၤန့ၣ်လီၤ. တကပၤတခီဆၢကတီၢ်ဖဲ တၢ်မၤတၢ်ဃုထၢ အကုာ်သၢဝံၤ ဖဲလါ January 25 သီ 2026 န့ၣ် လါ January 26 သီ 2026 အနံၤဃီဒ်န့ၣ် ကၠီၣ်တဲၣ်ကိတိာ်ခိၣ်ကျၢၢ်ခိၣ်နၢ်သ့ၣ်တဖၣ် လဲၤထံၣ်လိာ်ကဒီးသးဒီး မင်းအောင်လှိုင် န့ၣ်လီၤ. ကၠီၣ်တဲၣ်တၢ်ထံၣ်လိာ်သးဒီး မင်းအောင်လှိုင် အံၤ ဒ်သိးလၢအဝဲသ့ၣ်ကမၤဝဲမုၢ်ကျိၤဝဲၤကွာ်လၢကီၢ်ခံဘ့ၣ်အဆၢ ကလဲၤသးဘျ့ဘျ့ဆှီဆှီ တၢ်နီၤတၢ်ဘျးသုတအိၣ်တဂ့ၤအဂီၢ် ကပာ်ဖှိၣ်မၤသကိးတၢ်ဝံၤ အဝဲသ့ၣ် ကရှဲပျီကွံာ်ဝဲ ကျားဖြန့် ဒီးတဲသကိးဝဲဝံၤဒီး အဝဲသ့ၣ်ကရှဲပျီကွံာ်ဝဲဟီၣ်ကဝီၤတၢ်လီၢ်လၢ ကီၢ်ဆၢကညီဖီၣ်စုကဝဲၤသ့ၣ်တဖၣ်အံၤ သုးမီၤစိရိၤကဘၣ်ဟံးဝဲမူဒါအဂ့ၢ်န့ၣ်လီၤ. ဒ်န့ၣ်အသိး စးထီၣ်ဖဲလါ January 28 သီ 2026 န့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါလၢတးကီၢ်ရ့ၣ်တဖၣ် စးထီၣ်ဝဲတၢ်ဂဲၤလိ ဘၣ်ဃးလၢကီၢ်ဆၢ တၢ်ဒုးကတီၢ် ဂ့ၢ်ဂီၢ်အူပှၤအိၣ်ကမှံသ့ၣ်တဖၣ်မ့ၢ်ဟဲဃ့ၢ်အိၣ်န့ၣ် ကဘၣ်ရဲၣ်လီၤကျဲၤကလီၤဝဲ တၢ်အိၣ်ကဒုအလီၢ်အဂ့ၢ်ဒ်လဲၣ်န့ၣ် ဟ့ၣ်ဝဲတၢ်သိၣ်လိဖဲ အူဖၣ်ဟီၣ်ကဝီၤတၢ်လီၢ်ဒီး ဝ့ၢ်မဲၢ်စီးဟီၣ်ကဝီၤတၢ်လီၢ်ခံတီၤန့ၣ်လီၤ. အဃိတၢ်န့ၣ် သုးမီၤစိရိၤန့ၣ် အဝဲတမ့ၢ်လၢအကပျံၤတၢ်ဒီပုၢ်ဒီဝဲၢ်နီၤ. ခဲခဲန့ၣ် မၠၣ်ဝတံၤဝ့ၢ်န့ၣ် အဝဲသ့ၣ်ညါဝဲလၢထးလံ အဝဲကဘၣ်တၢ်လၢလိၣ်ဘၣ်ဝဲအဆိနီၤ. ခီပညီန့ၣ် အဝဲတီၢ်ဝဲလၢကထီၣ်ဝဲဒၣ်ရၤမတံဝ့ၢ်ကလံၤထံး ဒီးဖလူဟီၣ်ကဝီၤန့ၣ် အဝဲဆီလီၤ ခံစစ် ဖဲန့ၣ်မ့ၢ်ဝံၤ ကဆီလီၤဝဲသုးဂံၢ်ဘါလၢတီၢ်ဝဲန့ၣ် 500 ဒီး လှုပ်ရှား ဒ်န့ၣ် 1500 ဒ်န့ၣ် မ့ၢ်ဝံၤလီၤဒ်န့ၣ် ကီၢ်ဆၢဝဲန့ၣ် အဝဲကရှဲဝဲပျီဝဲမ့ၢ်ဝံၤဒီး ခီပညီဒီး ရှဲပျီဝဲ KNLA KNDO သ့ၣ်တဖၣ်မ့ၢ်ဝံၤလီၤဒီး မ့မ့ၢ်လၢအဝဲတဖၣ်န့ၣ် တမ့ၢ်လၢဒုးတၢ်မးမ့ၢ်ဧါ. အဝဲတဖၣ်န့ၣ်ဒီး မုၢ်လၢ်လၢတၢ်မုာ်တၢ်ခုၣ်ဒီး အဝဲမုၢ်ကျိၤဝဲၤကွာ်န့ၣ် အဝဲသ့ၣ်ညါဘၣ်ဝဲလံမ့ၢ်နီၤ. အဃိတၢ်ဒီး အဝဲကိးန့ၢ်ဝဲကျဲတဆံးတက့ၢ်ဒ်န့ၣ် အဝဲထံၣ်ဝဲမ့ၢ်န့ၢ်န့ၣ် မ့ၢ်ဝံၤလီၤဒ်န့ၣ် ဘၣ်ဃးလၢမၠၣ်ဝတံၤန့ၣ် အဝဲကမၤဃံးထီၣ်ကဒါဝဲလီၤ. ခီပညီအဝဲဒိးသန့ၤထီၣ်က့ၤသးလၢ အဝဲ PC DKBA ဒီး KNLA အပှၤလၢမၠၣ်ဝတံၣ်ပူၤလီၤ. အဝဲန့ၣ်ကဆၢတဲာ်ဝဲဒ်အီၤတယာ်ဘၣ်ဘၣ်. အဝဲသ့ၣ်မ့ၢ်အိၣ်လၢအဖီလာ်န့ၣ် အဝဲသ့ၣ်တမၤတံာ်တာ်ဝဲနီတမံၤဘၣ်ဒ်န့ၣ်မ့ၢ်နီၤ. မ့ၢ်ဖ့ၣ်ဆၢဒီး အဝဲသ့ၣ်နာ်က့ တၢ်လၢမီၤစိရိၤတမ့ၢ်လၢကဒွးတၢ်အဃိန့ၣ် ဒ်သိးလၢမုၢ်ကျိၤဝဲၤကွာ် ကီၢ်ဆၢကီၢ်ခံဘ့ၣ်ကန့ၢ်အဂီၢ်ဒ်န့ၣ် အဝဲသ့ၣ်အီၤဒ်န့ၣ် ကဂ့ၤဝဲဒၣ်ကီၢ်ဆၢဟီၣ်ကဝီၤတုၤလၢအရှဲအပျီဒ်န့ၣ်မ့ၢ်နီၤ. မုၢ်ကီၢ်မုၢ်ကျိၤဝဲၤကွာ်ဒ်န့ၣ် လၢယိၤကီၢ်တပၤဒီး အဝဲတၢ်လၢယိၤအီၤဒီး ပသ့ၣ်ညါလီၤမ့ၢ်နီၤ democracy အဝဲသ့ၣ်အမုၢ်လၢ်တၢ်စံးဝါယ့လီၤ ဒ်န့ၣ်မ့ၢ်နီၤ. အဃိတၢ်တထံၣ် ဒီးတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် အဝဲဒၣ်န့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်မ့ၢ်နီၤ. သနာ်က့အီၤဒီး ခါလၢကဟဲတၢ်အိၣ်သးဒီး တမ့ၢ်လၢကလီၤကၢ်ဘၣ်နီၤ. တၢ်အိၣ်သးသ့ၣ်တဖၣ်အံၤလၢကမျၢၢ်တနီၤလၢရၤမတံဝ့ၢ်စ့ၢ်ကီး သုးလီၢ်သုးကျဲအိၣ်ဝဲန့ၣ် ပသ့ၣ်ညါစ့ၢ်ကီးမ့ၢ်နီၤ. ကညီဖီၣ်စုကဝဲၤသ့ၣ်တဖၣ်လၢ တၢ်မုၢ်လၢ်တၢ်တိာ်ပာ်ဖီခိၣ်ဒီးတၢ်နၢ်ပၢၢ်လိာ်သးအဖီခိၣ် မ့ၢ်အိၣ်ဒ်အံၤသၢပျၢၤဒီး တၢ်အိၣ်သးဒ်အံၤမ့ၢ်နီၤ ကမ့ၢ်တၢ်လၢအဂ့ၤစ့ၢ်ကီးလီၤ. ခီပညီမ့ၢ်တမၤစၢၤလၢသုးမီၤစိရိၤဘၣ်ဒီး ပတဲဒၣ်ဒိနီၤ သုးမီၤစိရိၤမ့ၢ်မၤဆူၣ်အီၤဒိၣ်ဒိၣ်ဒီး အဝဲသ့ၣ်န့ၣ် တၢ်စိတၢ်ကမီၤအိၣ်ဒီးအဝဲသ့ၣ်လီၤမ့ၢ်နီၤ. ခီပညီ ပှၤအိၣ်လၢပှၤဟဲနုာ်အီၤလၢနဟံၣ်ကရၢၢ်ပူၤလံ နတၢ်စိတၢ်ကမီၤန့ၣ် နကစၢ်လီၤအဝဲန့ၣ် နမ့ၢ်နုာ်လီၤလၢနဟံၣ်ပူၤလံ အဝဲနကစၢ်မ့ၢ်ဖူလီၤအိၣ်လၢဟံၣ်ချၢဒီး အဝဲန့ၣ် နတၢ်ဟဲဝံၤဒီးနကစၢ်စ့ၢ်ကီးလီၤမ့ၢ်နီၤ. အဝဲန့ၣ်ဒုး ဒ်သိးသုးခိၣ်သရံထူတဲဝဲအသိးဒီး ပကွၢ်စးနီၤ တၢ်အိၣ်သးဒီးကမၤသးဒ်လဲၣ်. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒ်န့ၣ် ပကလဲၤကဒီးဝဲဒၣ်တၢ်ဂ့ၢ်ဘၣ်ဃးဝဲလၢသုးက့တၢတကပၤမ့ၢ်နီၤ. ခီဖျိဖဲကိးဒၣ်လၢ အဝဲကိးဒၣ်လၢ ကၠီၣ်ယံၤဒွ့သဝီန့ၣ် သုးမီၤစိရိၤကဘီယူၤဟဲတၢၢ်လီၤကဒီးမ့ၣ်ပိၢ်ဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤကိးဒၣ်လၢကၠီၣ်ယံၤဒွ့ ဒီးပမ့ၢ်က့ၤ အဝဲကျိးထံလၢကညီကျိာ်န့ၣ် ကမ့ၢ်ဝဲဒၣ် လၢၢ်ကမျၢၢ်မ့ၢ်နီၤ. ပကတဲန့ၣ် ကၠီၣ်ယံၤဒွ့လၢၢ်ကမျၢၢ် ကၠီၣ်ယံၤဒွ့န့ၣ် တဲဝဲဒၣ်မ့ၢ်နီၤ သဝီ အဝဲ ကၠီၣ်ယံၤဒွ့နီၤ တဲဝဲဒၣ်မ့ၢ်နီၤ သဝီန့ၣ် ဆၢကတီၢ်ဖဲလါ January 31 သီ 2026 ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ် အဆၢကတီၢ်န့ၣ် သုးမီၤစိရိၤကဘီယူၤ ဟဲတ့ၢ်လီၤဝဲမ့ၣ်ပိၢ်ခံဖျၢၣ်န့ၣ်လီၤ. မ့ၣ်ပိၢ်အံၤလီၤတဲာ်ပိၢ်ဖးဝဲဒၣ်ဖဲသဝီပူၤ ဖဲသဝီကပၤ sorry နီၤ ဖဲကၠီၣ်ယံၤဒွ့သဝီကပၤ ကိးဒၣ်လၢတၢ်ဆါဝဲဒၣ်သိစဲၣ်လီၢ်လံၤ တၢ်လီၢ်ကပၤဖဲန့ၣ်ဒီး ခီဖျိမ့ၣ်ပိၢ်အံၤလီၤတဲာ်လၢသဝီဃၢၤတစဲးအဃိဒီး တၢ်ဘၣ်ဒိဘၣ်ထံးပှၤကမျၢၢ်တၢ်သံတၢ်ပှၢ်ဒုးတအိၣ်ဘၣ်. ခီဖျိတၢ်ဂ့ၢ်ဝဲအံၤအဖီခိၣ်န့ၣ် တကတီၢ်ဃီဖဲတနံၤဝဲန့ၣ် သုးမီၤစိရိၤလၢအအိၣ်လၢကၠဲၣ်ထိၣ် လၢအမ့ၢ်ဝဲဒၣ်သုးမီၤစိရိၤကျိဖးဒိၣ်သုးကလၢၤ အမ့ၢ်အီၣ်တၢ် 310 နီၤ ပယီၤကိးလၢ အမတ 310 သုးကလၢၤန့ၣ် ခးလီၤဝဲကျိဖးဒိၣ်ဆူကၠီၣ်ယံၤဒွ့သဝီပူၤ ဘၣ်ဆၣ်ကျိဖးဒိၣ်အံၤ လီၤတလၢဝဲလၢသဝီကပၤ လၢ rubber ကျိာ်သ့ၣ်တဖၣ်အပူၤန့ၣ်လီၤ. ယဆိကမိၣ်ပယီၤန့ၣ် အတခးဝဲ ကခးဝဲ rubber ကျိာ်န့ၣ် အ target အိၣ်လီၤ. ဘၣ်မနုၤအဃိလဲၣ် သ့ၣ်ညါဝဲလၢ ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အါတက့ၢ်လၢအဝဲဘၣ်ဟံးဝဲခီၣ်တဃာ်တၢ်လီၢ်သုးက့တၢမ့ၢ်နီၤ ပကတဲညီလိၤလိၤ တၢ်လၢကဲထီၣ်သးလၢပထံၣ်ဘၣ်အါမ့ၢ်နီၤ လၢ rubber ကျိာ်န့ၣ် အဝဲကဆိကမိၣ်ဝဲဒၣ်လၢပှၤဟဲဝဲန့ၣ် ဖဲန့ၣ်ဖဲန့ၣ်ဒီး အဝဲသ့ၣ်ယါဆိဝဲယါန့ၣ်မ့ၢ်နီၤ ပယီၤန့ၣ် အကလဲၣ်မး ဘၣ်ကိၢ်ဃီဒီးဟူဒီးဝဲနီၤ ဒိၣ်အံၤ အဝဲခးလီၤဝဲဒၣ်န့ၣ်လီၤ. ခီဖျိလၢကျိဖးဒိၣ်အံၤလီၤတဲာ်လၢ rubber ကျိာ်ဒီး တဲဝဲဒၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်လၢကမျၢၢ်တပၤစ့ၢ်ကီးတအိၣ်ဘၣ်န့ၣ်လီၤ. ခီဖျိသုးမီၤစိရိၤကဘီယူၤတၢ်တၢလီၤမ့ၣ်ပိၢ်ဒီးတၢ်ခးလီၤကျိဖးဒိၣ်အံၤ ကဲထီၣ်သးလၢတနံၤဃီတီၢ်ပူၤအဖီခိၣ် ကၠီၣ်ယံၤဒွ့သဝီ သဝီဖိခဲလၢာ်ဃၣ်ဃၣ်န့ၣ် ဃ့ၢ်အိၣ်ကဒုဃ့ၢ်အိၣ်ခူသူၣ်ဝဲဆူတၢ်ပူၤဖျဲးအလီၢ်န့ၣ်လီၤ. KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲ ကီၢ်ဆၣ်ဒ်ပသ့ၣ်ညါ ကၠဲၣ်ထိၣ်ဘံလ့ အံၤစးထီၣ်လၢလါ December 2025 တုၤဃီၤလၢလါ January အလၢာ်တစုအံၤန့ၣ် သုးမီၤစိရိၤတဖၣ် ဟးတၢၤလီၤမ့ၣ်ပိၢ်ဟးခးလီၤကျိဖးဒိၣ်အါထီၣ်ဝဲတဘိယူၢ်ဃီအဃိ ဟီၣ်ကဝီၤထံဖိကီၢ်ဖိကမျၢၢ်လၢအိၣ်ဆိးတၢ်လီၢ်ဒူသဝီ တၢ်သူၣ်တၢ်ဖျး ကရၢၢ်သ့ၣ်တဖၣ် တၢ်မုၢ်တၢ်ဘိသ့ၣ်တဖၣ် ဟးဂူာ်ဟးဂီၤဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်န့ၣ်လီၤ. ခီဖျိသုးမီၤစိရိၤတၢ်သူတၢ်စုဆူၣ်ခီၣ်တကး ကးလၢကမျၢၢ်ထံဖိကီၢ်ဖိအဖီခိၣ်လၢကလံၤဒုးသုးမ့ၢ်ဂ့ၤ စုကဝဲၤဒိၣ်သ့ၣ်တဖၣ်အဃိ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်အပူၤ အဝဲကိးဒၣ်လၢအခၢၣ် ဝ့ကၣ် ခယွဲ ခရၢမ့ၢ်နီၤ ခရၢ ဒီးကိးဒၣ်လၢပၠ့ကဒိ သဝီကရူၢ်သ့ၣ်တဖၣ်အပူၤအံၤန့ၣ် သဝီသ့ၣ်တဖၣ်အံၤ ပှၤသဝီဖိသ့ၣ်တဖၣ် ဘၣ်ဃ့ၢ်အိၣ်မှံဃ့ၢ်အိၣ်ကဒုအိၣ်ဝဲဒီး လၢဘံလ့ကီၢ်ဆၣ်တပူၤတကပၤဟီန့ၣ် မ့ၢ်ဝဲအလူလ့အလူကၠံ ဒီးကိးဒၣ်လၢကစ့သဝီကရူၢ်သ့ၣ်တဖၣ် ကစ့သဝီကရူၢ်သ့ၣ်တဖၣ် ပှၤသဝီဖိခဲလၢာ်နီၣ်ဂံၢ်ကထီၣ်ဘးလၢ 10,000 ဘျဲၣ်ဃၣ်ဃၣ် ကဲထီၣ်ဝဲပှၤဃ့ၢ်အိၣ်ကမှံ ဃ့ၢ်ဟးဖျိးဖဲလါ December 2025 ဒီးလါ January အတီၢ်ပူၤ 2026 အံၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠး ဒီပုၢ်ဒီဝဲၢ်လၢတၢ်ကဲထီၣ်သးတၢ်အိၣ်သးသ့ၣ်တဖၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ ခါလၢကဟဲတၢ်အိၣ်သးတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပကစးတဲသကိးက့ၤ ဒီပုၢ်ဒီဝဲၢ်တၢ်အိၣ်သးသ့ၣ်တဖၣ်လီၤမ့ၢ်နီၤ. ခါလၢကဟဲဒီး ပ တၢ်အိၣ်သးဝဲအဖီခိၣ်ဒီး သုးမီၤစိရိၤ မၤထီၣ်သုးဂံၢ်ဘါတၢ်ဟူးတၢ်ဂဲၤမ့ၢ်နီၤ ဒ်ပတဲတ့ၢ်အသိးလီၤမ့ၢ်နီၤ. လၢယူဒိၣ်ကီၢ်စဲၣ်ပကတဲယၤ ကိးကၢ်တၢ်တဖၣ်န့ၣ် အဝဲသ့ၣ်ပျၢ်အံၤသုးမီၤစိရိၤလၢကၠီလံ ပှၤစးထီၣ်သီခါဒီး ပှၤကညီလၢတပၤတခးတၢ်ဘၣ် ယဲန့ၣ်ကဘၣ်နီၤ တုၤလၢပှၤခးတပှၢ်တၢၢ်လီၤ တုၤလၢပှၤဂဲၤဆၢထၢၣ်ခးလီၤဒုန့ၣ် တကနီၤန့ၣ် သီၣ်ဒီးလၢကဒါ သနာ်က့ပတတဲလၢအဂ့ၢ်ဘၣ် တၢ်တဖၣ်န့ၣ် အဝဲ ဘျုးထီၣ်ဘၣ်မ့ၢ်နီၤ. ခီပညီလၢကိးကၢ်ဟီၣ်ကဝီၤလၢ TNLA တအါတၢ်ပလီၢ်သ့ၣ်တဖၣ်အီၤဒုန့ၣ် အဝဲသ့ၣ်မၤအံၤတၢ်ပတုာ်တၢ်ခးဒီးသုးမီၤစိရိၤအဃိဒီး သုးဂံၢ်ဘါလၢန့ၣ် ပကတဲလဲၣ် ထဲးဝဲမ့ၢ်နီၤ တဝာ်ဖးဖီဃၣ်ဃၣ်လီၤ အဝဲန့ၢ်ဒီးတၢ်ဂံၢ်တၢ်ဘါဖးဒိၣ်ညါ ဟဲက့ၤသုးနုာ်ဒၣ်ဝဲဒၣ်လၢပကညီကီၢ်စဲၣ်လၢတၢ်ဒုးတၢ်ယၤလၢအဆူၣ်မ့ၢ်နီၤ ကီၢ်စဲၣ်ဟီၣ်ကဝီၤလံ ခီဖျိလၢနပၤန့ၣ် ကီၢ်စဲၣ်လၢန့ၣ် မုၢ်ကျိၤဝဲၤကွာ်လဲၤဘၣ်ဂီၢ်ဖီဒ်လံမ့ၢ်နီၤ လဲၤဘၣ်ဂီၢ်ဖီဒ်လံအဃိတၢ်န့ၣ် အဝဲသ့ၣ်တၢ်ကိၢ်တၢ်ဂီၤဒီးလီၤစှၤ အခီပညီန့ၣ် ခဲခဲအံၤန့ၣ် လၢကညီဟီၣ်ကဝီၤတၢ်လီၢ်လံတပၤအီၤဒုန့ၣ် တၢ်ဒုးတၢ်ယၤအိၣ်ဒီးဃိန့ၣ် အဝဲသ့ၣ်သုးလီၤကဒီးအသုးအဃိန့ၣ် တၢ်ဘၣ်ကွၢ်ဆၢၣ်မဲာ်ဒိၣ်ထီၣ် ဒီးဆှၢစ့ၢ်ကီးသုးရၢခၢၣ်တကပၤဒ်န့ၣ်မ့ၢ်နီၤ ဒီးကဆ့တကပၤဒ်န့ၣ်. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ် စဲးလဲၤအသးမ့ၢ်ဟူးဂဲၤ ဒ်အဝဲသးမ့ၢ်နီၤ လၢခါဆူညါအီၤဒုဒီး ပကသ့ၣ်ညါလၢအဝဲတၢ်အိၣ်သးဒ်လဲၣ်ဒ်လဲၣ် ပကပာ်ဖျါန့ၢ်က့ၤဒီပုၢ်ဒီဝဲၢ်ခါဆူညါန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စုလၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.